ဂီၤနံၤဟါလၢအဂ့ၤ ခိၣ်နၢ်သရၣ်သမါ ဖိမုၣ်ဖိခွါ သူၣ်စၢ်သးဘီၣ် မုၣ်ကမဲဖိဃဲ, တံၤသကိးပှၤလၢယအဲၣ်ခဲလၢာ်လၢမ့ၢ်ဝဲဒၣ် ဆိကမိၣ်သူဒီးဆၢဖိအဖိလံၤခဲလၢာ်နီၤ, ယွၤဆိၣ်ဂ့ၤသုကိးဂၤဒဲး, ပူၤဖျဲးဒီးတၢ်ဆူးတၢ်ဆါ ပူၤဖျဲးဒီးတၢ်တဂံၢ်တဘၣ်ကလုာ်ကလုာ်နီၤ, မ့ၢ်တၢ်ဆၢဂ့ၤလီၤ. ခဲအံၤန့ၣ် ယအဲၣ်ဒိးပာ်ဖျါထီၣ်က့ၤဒၣ်ဝဲဒၣ် တံၤသကိးပှၤသူၣ်ဂ့ၤသးဝါသ့ၣ်တဖၣ်လၢအဆှၢတၢ်မၤဘူၣ်မၤတီၢ်လၢယအိၣ်မ့ၢ်ဂ့ၤ, လၢဖိလါအိၣ်မ့ၢ်ဂ့ၤ, စူၤဖါအိၣ်မ့ၢ်ဂ့ၤ, နါတဖိအိၣ်မ့ၢ်ဂ့ၤန့ၣ်, ဒီးပမၤတၢ်ရဲၣ်တၢ်ကျဲၤမၤကၢၢ်တခါလၢပတဲလၢဒူသဝီဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်လိၣ်တၢ်လဲၤအဖီခိၣ်, ဒီးပကမၤညီလၢ ဝးဝးလၢသုးက့နွံဘ့ၣ်ကီၢ်ရ့ၣ်နွံဘ့ၣ်ဒီးပမၤန့ၢ်ဘၣ်, ပမၤဖဲတၢ်ဂ့ၢ်အရ့ဒိၣ်ဒီးအလီၢ်ဃိသ့ၣ်တဖၣ် ပမၤန့ၢ်သလီၤဒီး ပတံၤဖိသကိးဖိလၢသူၣ်ဂ့ၤသးဝါသ့ၣ်တဖၣ် ဆှၢတၢ်မၤဘူၣ်မၤတီၢ်ဆူပအိၣ်ဒီးတဲဝဲ, ကွၢ်လၢသုထံၣ်, သုထံၣ်လီၤ တၢ်လၢအလိၣ်န့ၣ် သုမၤသ့လီၤန့ၣ် အဝဲသ့ၣ်ဟ့ၣ်ပှၤတၢ်ခွဲးဒ်န့ၣ်သ့ၣ်တဖၣ်ဒီး ပမၤဒ်အဝဲသ့ၣ်တၢ်န့ၣ်လီၤအသိး, ဒီးမ့မ့ၢ်ပှၤတနီၤလၢတၢ်ဝဲအံၤန့ၣ် ဟ့ၣ်န့ၢ်ယၤလၢပှၤတဂၤန့ၣ် ဒီးပဟ့ၣ်အီၤဒ်န့ၣ်, မ့မ့ၢ်တၢ်တခါအံၤန့ၣ် တၢ်တခါန့ၣ်အဂီၢ်ပမၤန့ၣ် ပလဲၤအီၤန့ၣ်လီၤ. ပတမၤကမၣ်ဝဲဒၣ်ပှၤလၢအအဲၣ်ဒိးအသူၣ်ဂ့ၤသးဝါလၢအမၤစၢၤတၢ်နီတမံၤအသူၣ်အသးဘၣ်. တမံၤလၢ တဘျီတခီၣ်န့ၣ် ပှၤလၢအမၤစၢၤတၢ်န့ၣ် အါဂၤဒိၣ်မး, ပကစံးဘျုးက့ၤအီၤလၢကတၢၢ်တန့ၢ်သ့ဘၣ်. ပကစံးဘျုးအီၤလၢ face to face တသ့ဘၣ်. ထဲတခါလၢစံးဘျုးက့ၤလီၤလၢတၢ်ထုကဖၣ်လီၤ. ဒီးပှၤလၢအဒိးန့ၢ်ဘၣ်တၢ်တိစၢၤမၤစၢၤတဂၤအံၤန့ၣ် အကယၢၤထီၣ်ညါမံၤကၠီသူဝဲန့ၣ် မၤစၢၤယၤကၠီလၢအကစံးဘျုးအီၤန့ၣ် ယဆိကမိၣ်တန့ၢ်ဘၣ်. အိၣ်ဒၣ်တခါလီၤလၢအဝဲသ့ၣ် ကဃ့ဘါထုကဖၣ်ဒီးကဆှၢဆှၢဝဲသုလၢသုတၢ်တိစၢၤမၤစၢၤလၢအတုၤသ့ၣ်တဖၣ်ဒီး ကဃ့ဘါထုကဖၣ်လၢသုပှၤပှၤသုကစၢ်အဂီၢ်န့ၣ်မ့ၢ် ပသမၢလီၤတအိၣ်ဘၣ်. သူမ့ၢ်ဂ့ၤ ဘီမ့ၢ်ဂ့ၤ လါမ့ၢ်ဂ့ၤဒီး ကစၢ်ယွၤမ့ၢ်ဒၣ် ပကစၢ်ယွၤလီၤ. ကစၢ်ယွၤလၢဟီၣ်ခိၣ်ချၢလၢမူခိၣ်ဒီးဟီၣ်ခိၣ်န့ၣ် အကစၢ်အိၣ်တဂၤလီၤ. ဒီးကစၢ်ယ့ၣ်ၡူးခရံာ်တဲစ့ၢ်ကီးဝဲ, ပဝဲ ပှၤဟီၣ်ခိၣ်ဖိခဲလၢာ်ခဲဆ့န့ၣ် သးဝဲသးမ့ၢ်စပံးမုၢ်လီၤ. ဒ့လၢအတသးတဒ့န့ၣ် ကဘၣ်မ့ၢ်ဒ့လၢ ဘၣ်တၢ်ဒွဲၣ်အူအီၤလၢဆိကမိၣ်လီၤ. အဃိန့ၣ် ယအဲၣ်ဒိးတဲ တၢ်လၢတၢ်ဘူၣ်တၢ်ဘါလၢဟီၣ်ခိၣ်ချၢန့ၣ် အဂ့ၤခဲလၢာ်လီၤ. အဓိကလၢပနီၢ်ကစၢ်လီၤ. အဓိကလၢပနီၢ်ကစၢ်လီၤ. သီခါမ့ၢ်ဂ့ၤ, ခရံာ်ဖိမ့ၢ်ဂ့ၤ, မူးစလ့ၣ်မ့ၢ်ဂ့ၤ, ကံၢ်ကၠူတၢၢ်ခီၣ်မ့ၢ်ဂ့ၤ, ကဆီဝါမ့ၢ်ဂ့ၤ, တၢ်ဘူၣ်တၢ်ဘါလၢပကိးထီၣ်တဘၣ်ဘၣ် ဒီဒူၣ်ဒီပြးနၤ မ့ၢ်တဲလၢဘါမးနၤဘါတလၢာ်ဘၣ်. ဒ်န့ၣ်ယၤယအဲၣ်ဒိးတဲလၢ တဂၤလၢအတၢ်စူၢ်တၢ်နာ်ဒၣ်ဝဲန့ၣ် ယဆိကမိၣ်လၢကထုကဖၣ်သးကမဲာ်လၢပှၤလၢအမၤစၢၤတၢ်ကိးဂၤဒဲးအဂီၢ်လီၤ. ဒီးတၢ်လၢယအဲၣ်ဒိးတဲအဂၤတထံၣ်န့ၣ် တံၤဖိသကိးဖိလၢသုမၤစၢၤတ့ၢ်တၢ်, သုမၤစၢၤတ့ၢ်တၢ်သ့ၣ်တဖၣ် ယအဲၣ်ဒိးပာ်ပျးက့ၤသု, ခီပညီန့ၣ် သုတၢ်တိစၢၤမၤစၢၤလၢအလဲၤသ့ၣ်တဖၣ်, တံၤဖိသကိးဖိလၢအတဲဝဲသရၣ်ဧၢ, ကွၢ်လၢနကမၤ ကွၢ်လၢနကဟ့ၣ်လီၤ တၢ်သ့ၣ်တဖၣ်ဒီးပတဲသကိးဒီးအဝဲန့ၣ် KTG ကရၢခိၣ်, ဒီးပပှၤမၤသကိးတၢ်ဖိသ့ၣ်တဖၣ်, ဒီးပတဲအီၤလၢပပုၢ်ဒ့ဝဲအံၤ ပသရၣ်ဝဲအံၤ မၤသကိးဒီးပှၤန့ၣ် ဟ့ၣ်တၢ်မၤစၢၤကအံၤန့ၣ် အနဲၣ်လီၤဝဲလၢပကဘၣ်မၤစၢၤအံၤလီၤဒီး ပမၤစၢၤန့ၣ် မ့ၢ်တဲကွၢ်လၢပမၤစၢၤအံၤဒီး ပပာ်လၢ IDP emergency လၢဂီၤအူအလိၤန့ၣ် ပဟ့ၣ်လီၤစၢၤန့ၣ် ဒီးပတံၤဖိသကိးဖိပပှၤကလုာ်လၢပဟ့ၣ်မၤစၢၤတမ့ၢ်ဘၣ် ပသ့ၣ်ညါနီတဂၤဘၣ်. တုၤဒၣ်လၢခိၣ်နၢ်တနီၤန့ၣ် ပတသ့ၣ်ညါစ့ၢ်ကီးဘၣ်. ဘၣ်ဆၣ်နာ်က့န့ၣ် တၢ်လိၣ်တၢ်လဲၤလၢ ပပှၤကလုာ်အတၢ်ကွၢ်ဆၢၣ်မဲာ်ဝဲအံၤန့ၣ် တလိၣ်လၢပသ့ၣ်ညါဘၣ်ညီဘၣ်. ထဲပနၢ်ဟူဒီးပထံၣ်လၢပမဲာ်ချံန့ၣ် အလၢပှဲၤလံ. တၢ်မ့ၢ်တၢ်တီ တမ့ၢ် movie တမ့ၢ်ဝဲဒၣ် အဝဲန့ၣ် တၢ်ဂီၤမူလၢပကွၢ်ပျီဒီးဘၣ်, မ့ၢ်ဝဲဒၣ်တၢ်ဂီၤနီၢ်ကီၢ်လၢပတၢ်တူၢ်ဘၣ်ဆၢကတီၢ်ပဆါတနံၤလီၤ. အဃိန့ၣ် ခဲအံၤယကပာ်လီၤဝဲဒၣ်တၢ်တိစၢၤမၤစၢၤမး ယပာ်လီၤခိၣ်တီတကဲးလံ. နာ်က့န့ၣ် ခဲအံၤယကပာ်လီၤဝဲစးထီၣ်လၢ ပပှ့ၤ ပဆှၢ ဒီးတုၤဝဲ အဃိန့ၣ် တၢ်ဘျုးခီၣ်ခီၣ်တက့ၢ်. ဒီးဆၢဂ့ၤဆၢဝါဘၣ်စ့ၢ်ကီး ယတံၤဖိသကိးဖိလၢသုမၤစၢၤတၢ်မ့ၢ်ဂ့ၤ တမၤစၢၤမ့ၢ်ဂ့ၤ ဆၢဂ့ၤဆၢဝါစ့ၢ်ကီးသုပှၤကလုာ်လၢထံလီၢ်ကီၢ်ပူၤသ့ၣ်တဖၣ် ဃ့ဘါထုကဖၣ်လၢအဂီၢ်စ့ၢ်ကီး, တနီၤဒီးပဟ့ၣ်တၢ်မၤဘူၣ်ကတုၤ တနီၤတတုၤဘၣ်, ဃ့ဘါထုကဖၣ်စ့ၢ်ကီး အဝဲသ့ၣ်လၢကပူၤဖျဲးဒီး တၢ်တြီမၤတံာ်တာ် ကပူၤဖျဲးဒီးတၢ်ဆူးတၢ်ဆါ ကပူၤဖျဲးဒီး ထံဒိၣ်ဃိးယီၤ ကပူၤဖျဲးဒီးဒုၣ်ဒါသုးမီၤစိရိၤကျၢၤချုးဝးသးကလုာ်ကလုာ်န့ၣ် ပဃ့ကညးလၢပပှၤကလုာ်လၢဟီၣ်ခိၣ်ချၢခဲလၢာ် ဃ့ဘါထုကဖၣ်လၢပပှၤကလုာ်လၢထံလီၢ်ကီၢ်ပူၤအဂီၢ်တက့ၢ်. တၢ်ဘျုး ယွၤဆိၣ်ဂ့ၤသုကိးဂၤဒဲး. နံၤညါအံၤန့ၣ်န့ၣ်နီၤ ပကလဲၤလီၤလၢပဝဲ KTG နီၤ, ပကလဲၤလီၤဆှၢဝဲဒၣ်တၢ်ဖိတၢ်လံၤ ဘၣ်ဃးလၢ IDP အတၢ်အီၣ်တၢ်အီမ့ၢ်ဂ့ၤ, တ့ၢ်ဒၢညၣ်ဒၢမၤမါ ဘၣ်ဒီးထံခိၣ်ထံကၢ်သ့ၣ်တဖၣ်အံၤ ပကလဲၤလီၤဆှၢဝဲဒၣ်လၢ သုးက့ယဲၢ်လၢလာ်ခီတကပၤနီၤ လၢ တိညိဃီထးဘှါဒဲလီၤလၢနုာ်တကပၤနီၤ. အဃိန့ၣ်ဒီးပစံးဘျုးဘၣ်က့ၤ ပ KTG ကရၢခိၣ် သရၣ်နါထါဖိ, ဒီးသရၣ်မုၣ်စိာ်ဖါ, ဒီးပဒီပုၢ်ဒီဝဲၢ် လၢထံချၢကီၢ်ချၢဒီးပသရၣ်အိၣ်ကွဲး ဒီးပဒီပုၢ်ဒီဝဲၢ်သ့ၣ်တဖၣ်လၢဆှၢလီၤကျိၣ်စ့လၢပစုပူၤ ယၤယစုပူၤမ့ၢ်ဂ့ၤ, သရၣ်မုၣ်စိာ်ဖါစုပူၤမ့ၢ်ဂ့ၤ, သရၣ်နါထီဖီစုပူၤမ့ၢ်ဂ့ၤ, ပပှ့ၤဝဲဒၣ်တၢ်ဖိတၢ်လံၤအံၤဒီးပလဲၤဆှၢလီၤဝဲဒၣ် တၢ်ဖိတၢ်လံၤအံၤဆူမဲၢ်ဃီၤထါ လၢ ပှၤဘၣ်ကီဘၣ်ခဲအဂီၢ်န့ၣ်လီၤ. အဃိန့ၣ်ဒီးပစံးဘျုးက့ၤသုဒိၣ်မး လၢသုသးအိၣ်သုပှၤကလုာ်ဒီးသုဆီၣ်ထွဲသုပှၤကလုာ်အဃိန့ၣ်လီၤ. ဒီးပလဲၤမုၢ်တုၤကဒီးလၢ ပကလဲၤဟ့ၣ်လီၤတၢ်ဝဲန့ၣ်န့ၣ် ပကပာ်ဖျါန့ၢ်ကဒီးသုတၢ်ဂီၤအသီတပှဲၤတီၤန့ၣ်လီၤ. တၢ်ဘျုး ခဲအံၤန့ၣ်န့ၣ် ပအဲၣ်ဒိးပာ်ဖျါထီၣ်က့ၤဝဲဒၣ်နီၤ ပအိၣ်ဒီးပှၤသူၣ်က့သးဝါသ့ၣ်တဖၣ် လၢပဒီပုၢ်ဒီဝဲၢ်လၢထံချၢကီၢ်ချၢ သ့ၣ်တဖၣ်လၢဆီၣ်ထွဲမၤစၢၤဝဲဒၣ် ပပှၤကလုာ်အဒံၣ်ဖံးသ့ၣ်တဖၣ် ဒီးခဲအံၤန့ၣ် လၢ KTG ခၢၣ်စး ဒီးသရၣ်နါထီဖီအဝဲဒီးသရၣ်မုၣ်စိာ်ဖါ ဃ့ဒီးလၢတံၤသဲဘိဒီးဟဲဆှၢလီၤဝဲဒၣ်လၢယအိၣ် ဒီးယဲယမ့ၢ်ပှၤတဂၤလၢဟူးဂဲၤလၢထံဆၢကီၢ်ဆၢတဂၤအသိးဒီး ဟဲဆှၢတ့ၢ်က့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ် ဒီးတၢ်ဖိတၢ်လံၤသ့ၣ်တဖၣ်အံၤ ဒီးပဟဲထံၣ်လိာ်သးလၢပဒ့ခွါနီၤ ဒီးဘၣ်အးလီၤက့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်အံၤဆူပဒ့ခွါစုပူၤ လၢကဆှၢဃီၤဝဲဒၣ်တၢ်တိစၢၤမၤစၢၤ ဒီးပစံးဘျုးဘၣ်ဝဲဒၣ်သရၣ်အိၣ်ကွဲးဒိၣ်မး လၢအဝဲမ့ၢ်ပှၤတဂၤလၢအပှၤကလုာ်ဒီးတီခိၣ်ရိၣ်မဲဒီးရဲၣ်ကျဲၤတၢ် ဒီးတကးဒံးဘၣ်နီၤ လၢပတၢ်ဟဲဆှၢဝဲဒၣ်တၢ်အံၤန့ၣ်န့ၣ် ပကဘၣ်တီထီၣ်က့ၤဝဲဒၣ်လၢမီၣ်တီၣ်ကါန့ၣ်ဖးယံာ်ဖိညါနီၤ အဃိန့ၣ် ပဟ့ၣ်လီၤကွံာ်အီၤဒီး မီၣ်တီၣ်ကါလဲန့ၣ်နွံမၢနီၤ နွံမၢလၢအဝဲက က့ၤငါတီက့ၤဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ်လီၤ. ဒီးပစံးဘျုးဘၣ်က့ၤ ပပှၤကလုာ်သ့ၣ်တဖၣ် လၢအိၣ်လၢဟီၣ်ခိၣ်တဖျၢၣ်ဒီတဘ့ၣ် လၢအပှၤကလုာ်ဒီးတိစၢၤမၤစၢၤပှၤကလုာ်လီၤ. ဒီးခဲအံၤပအးလီၤက့ၤဝဲဒၣ်တၢ်တိစၢၤမၤစၢၤသ့ၣ်တဖၣ်လၢပဒ့ခွါတဂၤအံၤအစုပူၤန့ၣ် ပဒ့ခွါကကတိၤစံးဘျုးလၢတက့ၢ်ဖိနီၤ. အဝဲယသးအိၣ်စံးဘျုးဘၣ်ပဒီပုၢ်ဒီဝဲၢ် သရၣ်သမါခိၣ်နၢ်နီၤ လၢ ပဝဲဒၣ်ပကန့ၢ်အီၤဒီး ဒီပုၢ်ဝဲၢ်လၢ စံးဘၣ်ဆၢမ့ၢ်ဂ့ၤ လၢတၢ်ဖီခိၣ်မ့ၢ်ဂ့ၤ စံးဘျုးအီၤ တုၤပက့ၤထီၣ်အသိးအဝဲဘၣ်ထံၣ်ဖီၣ်ဖီၣ်ပှၤကလုာ် အသိးအဝဲဆၢန့ၢ်ပှၤ တၢ်လံၤတၢ်အီၣ်တၢ်အီတၢ်ကူတၢ်သးသ့ၣ်တဖၣ်တုၤပက့ၤထီၣ်လီၤ. နာ်က့န့ၣ် ပစံးဘျုးအဝဲသ့ၣ်ဒိၣ်မး အဆူမဲာ်ညါ ဆူညါလၢ တၢ်မ့ၢ်တကမၤကိးန့ၣ် အဆူညါ လၢယွၤတဂၤမူယွၤတၢ်ဆိၣ်န့ၣ် ပကလဲၤဘၣ်သ့ ပတၢ်ဆိၣ်ဂ့ၤ လၢသုတၢ်အသိးန့ၣ် ပတၢ်လၢညါလီၤန့ၣ် မ့ၢ်တၢ်ဆိၣ်ဂ့ၤဆိၣ်ဝါ စံးဘျုးစံးဖှိၣ်လီၤ. အဝဲမ့ၢ်ဝဲဒၣ်ပပှၤကလုာ် တၢ်သူၣ်ဂ့ၤသးဝါသ့ၣ်တဖၣ် မၤဘူၣ်လီၤဝဲကျိၣ်စ့တၢ်တိစၢၤမၤစၢၤဒီးတၢ်ကူတၢ်သိး, ဒီး KTG ဟံးထီၣ်မူဒါဒီးဟ့ၣ်လီၤဆူပပှၤကလုာ်တဖၣ် ပပှၤကလုာ်လၢဒိးန့ၢ်တၢ်မၤစၢၤသ့ၣ်တဖၣ် သူၣ်ခုသးခု, ဒီးမ့ၢ်စ့ၢ်ကီး တၢ်ဝဲန့ၣ် ကညီအဲၣ်ကညီ ကညီမၤစၢၤကညီ, အဃိန့ၣ် သုကွၢ်သုသးမုာ်န့ၣ် ယကွၢ်ယသးမုာ် သးခု, တဘျီခါယတၢ်အိၣ်မူဒ်အံၤစ့ၢ်ကီးလီၤ. တဘျီခါယအိၣ်လၢဒဲကဝီၤ ပှၤဟဲနီၤလီၤတၢ်ဒ်အံၤစ့ၢ်ကီးလီၤ. တဘျီခါယမ့ၢ်ပှၤဖှီၣ်ပှၤယာ်ဖိဒ်အံၤလီၤ. တဘျီခါယမ့ၢ်ပှၤစံးပယီၤဒ်အံၤလီၤ. အဃိန့ၣ်န့ၣ် တံၤဖိသကိးဖိလၢသူၣ်ဂ့ၤသးဝါလၢသုတိစၢၤမၤစၢၤတၢ်ခဲလၢာ်န့ၣ်, ယွၤကမၤလၢပှဲၤက့ၤသုတၢ်မၤဘူၣ်မၤတီၢ် သုတၢ်သူၣ်ဂ့ၤသးဝါ သုတၢ်လၢသုလိၣ်ဘၣ်ခဲလၢာ်န့ၣ် ကလၢပှဲၤဝဲ, ဘၣ်မနုၤသုအိၣ်ပသုလၢထံတဘ့ၣ်ကီၢ်တဘ့ၣ် ထံချၢကီၢ်ချၢ သုဟ့ၣ်လီၤတၢ်ဒီးတုၤလီၤဆူပှၤလၢအဒိးန့ၢ်ဘၣ်အဃိန့ၣ်, ယဲန့ၣ်ယကွၢ်ယသးမုာ်သးခုလီၤ. ဒီးယသ့ၣ်နီၣ်ထီၣ်က့ၤတၢ်အိၣ်မူတဘျီခါယအိၣ်မူဝဲဒ်လီၤ. တၢ်ဘျုးကိးဘၣ်တံၤဖိသကိးဖိ အဝဲန့ၣ် ပှၤလၢအသူၣ်ဂ့ၤသးဝါသ့ၣ်တဖၣ်မၤစၢၤတၢ်ဒီး ပတံၤဖိသကိးဖိလၢထံလီၢ်ကီၢ်ပူၤဒိးန့ၢ်န့ၣ် ကွၢ်သးမုာ်ဒိၣ်မးလီၤ. ကစံးဘျုးသုအိၣ်တကဲဘၣ် တကဲဘၣ်တကဲဘၣ်တပှၢ်တၢၢ်လီၤ. ပှၤသ့ၣ်တဖၣ် အဝဲသ့ၣ်ဘၣ်ကွၢ်ဆၢၣ်မဲာ်လၢပှၤတၢ် ဝံၤလဲၤလူၤ မ့ၢ်ကိးတၢ်ဘိၣ် မ့ၢ်လီၤကဒံအီၤအံၤလီၤ ဆှၢဂၤအံၤ တၢ်ဆူၣ် မ့မ့ၢ်အံၤတခါဒ်မ့ၢ်ဝဲဒၣ် တံၤသကိးသူၣ်ဂ့ၤသးဝါသ့ၣ်တဖၣ် ဆှၢလီၤတၢ်မၤဘူၣ်မၤတီၢ်လၢကျိၣ်လၢစ့ဒီး တၢ်ဒုးအိၣ်ထီၣ်ကဒါက့ၤလၢတၢ်အီၣ်တၢ်အီညၣ်ဒၢ ဆိကမိၣ်မၤမၤ ယဆိကမိၣ်ဆိကမိၣ်ပပာ်ကပာ်ဝဲညၣ်ဒၢဒီးမၤမၤဒ်လီၤတံၢ်လံ. အဃိန့ၣ်ဒီး ပစံးဘျုးဘၣ်စ့ၢ်ကီး KTG အိၣ်လၢတၢ်ဘၢၣ်စၢၤ လၢပမၤသကိးဘၣ်တၢ်ဒီးအဝဲသ့ၣ်ဟံးထီၣ်မူဒါပှ့ၤတၢ်ဘၢၣ်စၢၤ ဒီးနဆိကမိၣ်န့ၣ် တၢ်ဝဲအံၤကတုၤဆူပပှၤကလုာ်ပဘၣ်ကီဘၣ်ခဲအအိၣ်န့ၣ် တမ့ၢ်တၢ်အဘူးဘၣ်နီၤ. ပှ့ၤလၢကံၢ်မဲကံၢ်မဲလီၤလၢမ့ၢ်ယိာ်မ့ၢ်ယိာ်လီၤ သးလဲၤထးသးလဲၤထးတုၤလီၤလၢ တၢ်ပာ်ပနီၣ်လီၤတၢ်ပာ်ပနီၣ်ဒီးတုၤလီၤလၢပပှၤကလုာ် လၢကြၢးဒိးန့ၢ်တၢ်မၤစၢၤသ့ၣ်တဖၣ်အိၣ်တုၤလီၤတီၤလီၤဝဲအဃိန့ၣ် ယသးမုာ်ယသးခုဒီးယပှၤကလုာ်လၢအမၤစၢၤသ့ၣ်တဖၣ် ယဆိကမိၣ်လၢ အသုးကမုာ်အသးကခု အသးကဘၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် တၢ်တိစၢၤမၤစၢၤတၢ်သူၣ်အိၣ်သးအိၣ်လၢပပှၤကလုာ်မၤစၢၤတၢ်န့ၣ် ပဘၣ်ပာ်လုၢ်ပာ်ပှ့ၤဒီးပဘၣ်ဃုကျဲဃုပူၤဒီးပဘၣ်မၤစၢၤလၢအတုၤလီၤ. ဘၣ်ဆၣ်န့ၣ် ပသးတမုာ်ဘၣ်တခါလၢ ပပှၤကလုာ်လၢအလိၣ်တၢ်မၤစၢၤကါအံၤကအိၣ်ဒီဒူၣ်လီၤ. ဘၣ်ဆၣ်န့ၣ် ပဆှၢန့ၢ်အီၤတတုၤခဲလၢာ်ဘၣ်, တုၤဆၢတုၤတတုၤဆၢတတုၤအဂီၢ်န့ၣ် မ့ၢ်ဒၣ်တၢ်တခါလၢအမၤတမုာ်ပသးစ့ၢ်ကီးဘၣ်လီၤ. ဘၣ်မနုၤလဲၣ်န့ၣ် ကါကျဲတဖျိဘၣ်ကျဲတဖျိဘၣ်တနီၤနီၤလိၣ်တၢ်မၤစၢၤန့ၣ် နးဖးသံဘၣ်န့ၣ် ဆှၢန့ၢ်အီၤတတုၤဘၣ်ဒီးတတုၤဘၣ်လိၤကတိၤန့ၣ် အိၣ်စ့ၢ်ကီးဝဲ. တၢ်သ့ၣ်တဖၣ်န့ၣ် ဟီ ပမၤန့ၢ်အီၤလၢလံာ်ဒၢဖိနီၤ, ပမၤန့ၢ်အီၤလၢလံာ်ဒၢဖိ ဒီးပှၤလၢဟ့ၣ်အဝဲသ့ၣ်လံာ်ဒၢဖိ, လံာ်ဒၢဖိမ့ၢ်အိၣ်ဒီးအဝဲသ့ၣ်မၤသ့လီၤ. အဃိန့ၣ် စံးဘျုးကဒီးပှၤလၢအသူၣ်ဂ့ၤသးဝါဒီးပှၤလၢအမၤစၢၤဒီးသ့ၣ်တဖၣ်လီၤ. တနီၤဆှၢတၢ်မၤဘူၣ်မၤတီၢ်လၢယအိၣ်, တနီၤဆှၢလၢဖိလၢ်အိၣ်, တနီၤဆှၢနီၤဖးအိၣ်, တနီၤဆှၢလၢ နးတဖိအိၣ်, ဒီးဒ်တၢ်ရဲၣ်တၢ်ကျဲၤအိၣ်ဝဲအသိး မ့မ့ၢ်လၢ အဝဲမ့ၢ် ပခိၣ်ပနၢ်သရၣ်သမါလၢမၤဘူၣ်မ့ၢ်တဲဝဲကွၢ်လၢသရၣ်နကမၤကွၢ်လၢနကနီၤန့ၣ် အါတက့ၢ်ပမၤဆါအံၤ, ဒီးပဟ့ၣ်လီၤဆါအံၤ, မ့မ့ၢ်လၢအမ့ၢ်န့ၢ်ပှၤဟ့ၣ်တၢ်တခါဟ့ၣ်လၢကၠီသူဝဲန့ၣ် ကၠီဝဲန့ၣ် ပလဲၤအီၤဒ်န့ၣ်စ့ၢ်ကီးလီၤ. အဃိန့ၣ် မ်ယွၤဆိၣ်ဂ့ၤသုကိးဂၤဒဲး တၢ်မၤဘူၣ်မၤတီၢ်ခဲလၢာ်ခဲဆ့န့ၣ်တုၤဝဲ အဃိန့ၣ် သုကဘၣ်ဘျုးဘၣ်ဆိၣ်ဂ့ၤအါထီၣ်န့ၣ် မ့ၢ်တၢ်ဆၢဂ့ၤလၢခံကတၢၢ်လီၤ. တၢ်ဘျုးလီၤ. ယကွၢ်ယသးမုာ်ဒိၣ်မးလီၤ.